မဟါပလဲၤဘိလီၤသိ, ပဘိလီၤသိကိးဂၤဒဲးလီၤ. ကါသိ, ပနီၣ်ကါအဆဲးမ့ၢ်ဘီထီၣ်န့ၣ် အစဲးမ့ၢ်ဖျါထီၣ် ဘၣ်တနီၤဒ်ခိးတုၤလၢအစဲးဖျါတကဲလီၤ, လဲၤဘိလီၤသိ, ဘၣ်တနီၤဒ်သိအိၣ်တ့ၢ်တတၢၢ်ဒီးလဲၤဘိလီၤသိ, ဘၣ်တနီၤဒီးအသိသၢတၢၢ်ဒီးလဲၤဘိလီၤသိ. ယအံသးလၢတၢ်လဲၤခီဖျိနီၤ တဘျီအခါယတသ့ၣ်ညါလဲၤဘိလီၤသိဘၣ်, ယကဲပှၤအံၤတဃၣ်ဖိ, ပတသ့ၣ်ညါဘိလဲၤဘိလီၤသိဘၣ်. အဃိန့ၣ် ခဲခါအံၤလီၤတုၤလၢပကဲထီၣ်က့ၤပှၤစူၢ်က့ၤနာ်က့ၤတၢ်ဖိဝံၤအလီၢ်ခံ လၢအပူၤတ့ၢ်ဝဲသရၣ်တဲဝဲဒၣ် တလိၣ်ဆိကမိၣ်ထီၣ်လၢၤဘၣ်. အဃိန့ၣ်တနံၤညါအံၤ ပကအုၣ်သးလၢဘိလီၤသိ အဝံၤတ့ၢ်ဝဲန့ၣ်ဝံၤလံ, ပယံာ်ခိၣ်ခံတန့ၢ်လၢၤဘၣ်. ခဲခါအံၤဒ်န့ၣ် ပက့ၤကွၢ်လံာ်မးသဲ 25 ဝံၤန့ၣ်, ပကဟ့ၣ် homework နီၤ ပက့ၤဖး ခဲကီးတနွံလီၤ ပက share သးလိာ်သး, သရၣ်နီၤ, ပကၠီသရၣ်သ့ၣ် ပပၢ်သရၣ်သ့ၣ်ကိးဂၤဒဲးလီၤ. တမ့ၢ်လၢတဂၤအဂီၢ်ဘၣ် ကိးဂၤဒဲးဃုာ်ဒီးယနီၢ်ကစၢ်အဂီၢ်, လံာ်မးသဲ 25 န့ၣ် ပှၤသ့ၣ်ညါလံ မ့ၢ်နီၢ်ဆံဆဲၣ်ဂၤနီၤ, မ့ၢ်နီၢ်ဆံဆဲၣ်ဂၤ ပသ့ၣ်ညါ, ပသ့ၣ်ညါဘၣ်ဆၣ်ဒီးပသိတဲလဲၣ်. မဟါယၤဒီးသရၣ်ပဘီကါဝံၤလီၤ ပလဲၤဘိလီၤသိ, ခဲအံၤန့ၣ် မုၢ်မဆါတနံၤညါအံၤ တၢ်လီၢ်တီအဂ့ၤတီ ပှၤဆီလီၤတၢ်ဆံးစၢ်, မုၢ်မဆါတနံၤညါအံၤန့ၣ် ပကွၢ်ပှၤဘိပှၤဆီလီၤ တၢ်အိၣ်ဖှိၣ်အိၣ်ဒီဒူၣ်ညါ, ပကဘိလီၤလၢ 91 ဧါ လၢ 87 ဧါ လၢ ဘိဘၣ်လၢ diesel ဧါနီၤ, ပဆိကမိၣ်လီၤပသး မဟါယဘိလီၤသိဃဲ သရၣ်ဘိလီၤသိဃဲလီၤ. စၢ်ယွၤဧၢ, စံးဘျုးနၤဒိၣ်မး, လၢနဟ့ၣ်ယၤသိလၢ ယကလဲၤတၢ်သ့အဂီၢ်, စံးဘျုးနၤဒိၣ်မးန့ၣ်လီၤ. အဃိန့ၣ် ယတၢ်လဲၤခီဖျိ တုၤလၢယဘိလီၤသိလၢအဘၣ်ဒီးယကါအဃိန့ၣ်ဒီး ယဲယဘီကါနီၤ, ဘိလီၤသိဘၣ်ဒီးကါဒၣ်ဝဲလီၤ နိထါဆူၣ်ဒ်နီၤ ကိးလီၤဝါအနီၢ်ကစၢ်ဒၣ်ဝဲ ပုၢ်ဒ့ဝါ, ပုၢ်ဒ့သူ, အဘိလီၤသိကမၣ်, မ့ၢ်တဲလၢပှၤကညီဖိပှၤကီၢ်ပယီၤဒုက္ခသည်ဒ်သိးယၤဒီး ဘိလီၤသိကမၣ်ဒီး တၢ်ဟးန့ၣ် ယတဲတမံၤဒံးမးနီၤ, လၢကါတၢ်အုၣ်သးလၢကါနီၤ, လၢကါလီၤနီၤ, အဘိလီၤသိကမၣ် ဘၣ်ဟဲကၠီၤလၢစၢ်အံၤန့ၣ် ဘၣ်ဆၣ်ဒီးဘိလီၤသိကမၣ်န့ၣ် ယသ့ၣ်ညါလၢအတတဲတၢ်မ့ၢ်တၢ်တီဘၣ်. တၢ်လံၣ်တၢ်လီအိၣ်လၢအပူၤန့ၣ် ပဟဲလီၤစၢၤဖဲလဲၣ်, လီၤစၢၤလၢတၢ်ဒဲးဘး, အဃိန့ၣ် ပအိၣ်ဒီးတၢ်ဒဲးဘး အသွံၣ်အထံဒံး, ပတဘၣ်သးညိကွံာ်ဝဲတၢ်လံၣ်တၢ်လီကျါန့ၣ်ဘၣ်. ဘၣ်ဆၣ်ပန့ၢ်ကစၢ်ယ့ၣ်ၡူးခရံာ်လီၢ်ခံ ပမ့ၢ်ပှၤလၢပှၤမ့ၢ်တီန့ၣ်လီၤ. အဃိန့ၣ်ဒီး ကဲထီၣ်တၢ်အုၣ်သးလၢယဂီၢ်နီၤ, သိန့ၣ်အကမၣ်လံတတဲယၤဘၣ်, ယကလူၤဃုအတၢ်ဆါကါတခိၣ်န့ၣ် တခါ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 , ဃုမ့ၣ်အူ, မ့ၣ်အူဟဲလံ, မ့ၣ်အူကဘၣ်ကဲၤနီၤ လၢပတၢ်အိၣ်မူန့ၣ် တၢ်သူၣ်ဆူၣ်သးဂဲၤ မ့ၣ်အူကဘၣ်ကဲၤ, ခံဆံသိကဘၣ်ဟဲ သိစံးတၢ်န့ၣ် ယွၤကလုၢ်ကထါကဘၣ်အိၣ်, လၢကါလီၤနီၤ ပတဲလၢကါဂ့ၢ်လီၤနီၤ ကါဒီးပှၤကညီန့ၣ် ပတ့ထီၣ်ဝဲတခါဃီလီၤနီၤ. အဃိန့ၣ် တနံၤညါအံၤ တၢ်အုၣ်သးဒီး သရၣ်တဲဝဲဒၣ် ခံထံၣ်ဒီးသၢထံၣ်, တထံၣ်န့ၣ် 5 မံးနံး, ခံထံၣ်ဒီးမံးနံးဆံ 35 မံးနံး, 75 မံးနံး. အဃိန့ၣ် သိန့ၣ်အဘိလီၤကမၣ်လံ ဘၣ်ဆၣ်ဒီးတတဲယၤဘၣ်, အဝဲယဃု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 , ဃုတဘၣ်လၢၤဘၣ်, ကျဲကတၢၢ်လၢာ်လံ, ဃုတၢ်ဆါကါတခိၣ်န့ၣ် ဃုတဘၣ်လၢၤဘၣ်, အကတၢၢ်တထံၣ်လီၤ ယသံကွၢ်အီၤ ဒီပုၢ်ဝဲၢ်ခွါဧၢ, မ့ၢ်နဘိသိန့ၣ် နကွၢ်လီၤတံၢ်ယၤ, အကမၣ်မ့ၢ်အဘၣ်လဲၣ်. တဲဝဲဒၣ် ဘၣ်သ့ၣ်သ့ၣ်, ဘၣ်သ့ၣ်သ့ၣ် တဲဝဲဒၣ်, အီၣ်ဘၣ်လံ လီၤဒ်န့ၣ်ဒ် ဘၣ်သ့ၣ်သ့ၣ်, ပတၢ်အိၣ်မူအံၤ ပမၤတၢ်ဒဲးဘးလံ, ပညိကွံာ်တကဲဘၣ်, ပမ့ၢ်သံကွၢ်ဘၣ်န့ၣ် ပဃၣ်ခိၣ်ဃၣ်ခံ, တုၤလၢပကျဲကတၢၢ်ဝံသးလၢ မၤဘၣ်သ့ၣ်သ့ၣ် ယမၤကမၣ်ဘၣ်သၢ မ့ၢ်တဲတၢ်လၢယမၤကမၣ်လံ ယဘိသိကမၣ်လၢ ထုးလၢအသိပူၣ်ဒီးတ့ၢ်လီၤ ယသိအသီဒီးနီၣ်ဒီးလွဲလီၤနီၤ. အဒ်န့ၣ်စ့ၢ်ကီးလီၤ ကဲထီၣ်တၢ်အုၣ်သးလၢမဟါလၢယဂီၢ်, ပလဲၤဘိလီၤသိဒီးသရၣ်သၢဂၤ, ပကွၢ်ဒီးသိန့ၣ် အိၣ်ဝဲဒၣ်အဂီၤ, အဘီ, ဒီးအသူ, သၢခါနီၤ, ဒီးအလါတခါန့ၣ်, မုၢ်မဆါတနံၤညါအံၤ တၢ်အိၣ်ဖှိၣ်ဂီၤဘီလါသူဟ့ကယၢ်ပာ်လီၤ. နလဲၤဘိသိမ့ၢ်ကမၣ်ဒီး နကါပတုာ်လီၤ. စ့စ့လီၤ. ပဘိသိသုတကမၣ်တဂ့ၤန့ၣ်, ကစၢ်ယွၤဟ့ၣ်ပှၤအတၢ်အဒိ တဂီၤညါအံၤ ယမံဂဲၤဆၢထၢၣ်, ကစၢ်ယွၤဧၢ, ယသ့ၣ်ညါလံ ယမ့ၢ်ဟဲတုၤဒ်ယကဘၣ်ဖီၣ်ထီၣ်မဲာ်န့ၣ် ယသ့ၣ်ညါလံ. ယတၢ်အုၣ်သးတအိၣ်နီတမံၤဒီး မၤကွၢ်ယၤ, မၤလၢ brand new ယၤ, မၤလၢပူၤတ့ၢ်ကွံာ်ဒုး အီၣ်တဝံၣ်လၢၤဘၣ်, အဝဲဘၣ်မၤကိၢ်ထီၣ်မၤခိးဝ့ၢ်ပူၤန့ၣ် ဘျဲလံ ယမၤလၢ brand new ယၤ, ယတဲကစၢ်ယွၤ, ကစၢ်ယွၤဒုးနဲၣ်ယၤလၢနလဲၤဘိသိဒီးသရၣ်မဟါန့ၣ်, အိၣ်ဝဲဒၣ်လွံၢ်ဘိမ့ၢ်ဧါ, အလါ, အဂီၤ, အဘီဒီးအသူ, တဲဝဲဒၣ်. ပကဃုထၢဖဲလဲၣ်, ပတၢ်အိၣ်မူအံၤ ပလီၤဘီလံ, ပတသ့ၣ်ညါဘၣ်, ပကခိးတုၤလၢအဂီၤကၠီမးဧါ, ပတၢ်အိၣ်မူအံၤ. အဃိန့ၣ် ပသံကွၢ်လီၤပသး, တမ့ၢ်လၢယတဲဖဲအံၤဒုး တမ့ၢ်ဘၣ်နီၤ, ယတဲဒီပုၢ်ဝဲၢ် ယတညိကၠံညိခီၣ်ဘၣ်နီၤ, ယသံကွၢ်လီၤယသး, အိ မ့ၢ်ယၤအံၤ ယသိအိၣ်ဆံးအါလဲၣ်, ယဘိသိအံၤမ့ၢ်အဘါက့ဧါ, အဂ့ၤလၢယကါအဂီၢ်ဧါ, ပမ့ၢ်ဘိသိမ့ၢ်ဘၣ်ဒီး ပကါဒုးနီၣ်ထးဆူၣ်ပလၢလီၤ ပရဲၣ်ဒ်လီၤ. ပဘိသိမ့ၢ် ပမၤလၢအံၣ်အဲၣ်အံၣ်အဲၣ် ဟိယီၤယီၤ မသံၣ်ယီၤစီၤဒုး ပသိဒုး ပကါတခိၣ်ဒုးတလဲၤဘၣ် ဒ်သိးယတဲပုၢ်ဒ့ဝါတဂၤန့ၣ်, အတတဲယၤဘၣ်ကျါနၤ, ယဃုဃုတုၤလၢကတၢၢ်လီၤ ယတဲအီၤ, ဒီပုၢ်ဝဲၢ်ခွါဧၢ, အိၣ်တ့ၢ်တကျဲတဘိလီၤ, တဲယၤမ့ၢ်မ့ၢ်, နသိကမၣ်မ့ၢ်အဘၣ်လဲၣ်, ဘၣ်သ့ၣ်သ့ၣ်တဲဝဲဒၣ်. ပတၢ်အိၣ်မူတုၤလၢပကဲထီၣ်ဘၣ်သ့ၣ်သ့ၣ်တဂ့ၤ, ဘၣ်သ့ၣ်သ့ၣ်ဒ်ကစဲးခံ, တၢ်စဲးခံ ယဲယစဲးခံဘိဝဲ ယဟံၣ်လၢာ်ပျီ, ယကါလၢာ်ပျီ, ယဟံၣ်ဖိဃီဖိလီၤပျီ, စဲးခံလံ, ကဘၣ်က့ၤသူၣ်ထီၣ်န့ၣ် ကဘၣ်က့ၤသူၣ်ထီၣ်န့ၣ် ဖးနးညါ, တဖျးမ့ၢ်ဝံၤလီၤမၢ်လၢကၠီ, ဘၣ်က့ၤသူၣ်ထီၣ်န့ၣ် ဖးနးညါ, ဘၣ်ဃုန့ၢ်တၢ်ဆၢကတီၢ်, ဘၣ်ပၢၤဖးနးညါ. ယမ့ၢ်သ့ၣ်ညါလီၤယသးလၢခီၣ်ထံးဒီး ဘိသိကမၣ်ဒီး တလဲက့ၤတၢ်အိၣ်မူဒီး ဘိအံၤသိလၢအဘၣ်ဒီး တရူးဒီး တရူးစဲးခံလၢပလီၢ်ခံဘၣ်, လဲၤထူထူလီၤ. အဃိန့ၣ် မးသဲ 25 ပတီၢ်ဝံၤန့ၣ် ကစၢ်ယ့ၣ်ၡူးခရံာ် ဟ့ၣ်ဝဲတၢ်အဒိ, ကစၢ်ယွၤဟ့ၣ်ဝဲတၢ်အဒိ တမ့ၢ်လၢ ဟ့ၣ်ဝဲအတၢ်အဒိလၢ န family အဂီၢ် ယ family အဂီၢ် နသရၣ် ယသရၣ် နပျဲၢ် ယပျဲၢ် တမ့ၢ်ဘၣ်. Personal, personal စံးတၢ်န့ၣ် နကိးပာ်အံၤလီၤ. နမ့ၢ်ဘိဃာ်သိ နမ့ၢ် ready ဘၣ်ဒီး ကစၢ်ယ့ၣ်ၡူးခရံာ်မ့ၢ်ဟဲဒီးကိးလီၤ. နလဲၤတဲခဲန့ၣ် နမါတန့ၢ်ဘၣ်, နလဲၤတဲ ယကလဲၤတဲခဲန့ၣ် သရၣ်အ့ ယသရၣ်ဧၢ, ယသရၣ်တဂၤအံၤဒ်အဘိသိကနၤလီၤ, ဘိသိဘၣ်လီၤ, ယလဲၤတဲခဲ ကစၢ်ယ့ၣ်ၡူးခရံာ်ဘၣ်တန့ၢ်ဘၣ်. ယၤတဂၤနီၤ တၢ်လီၣ်ဖျါလၢတဂီၤညါအံၤ, ယနီၢ်ကစၢ်လီၤ, ယနီၢ်ကစၢ်, ပှၤဃၣ်ဃၢၤဒုးမၤန့ၢ်ယၤတန့ၢ်ဘၣ်, ယနီၢ်ကစၢ်လီၤ, ယကဘၣ်ဘိလီၤသိ, ယကါဒီးယကစၢ် ယကဘၣ်လဲၤဟ့ၣ်စ့ဒီး ယကဘၣ်ဖုးဟ့ၣ်စ့ဒုးဟ့ၣ်တၢ်ဆၢကတီၢ်, ဒီးကစၢ်ယွၤန့ၢ်ထဲလဲၣ်. ပသံကွၢ်လီၤပသး, ပဟ့ၣ်တၢ်ဆၢကတီၢ်ဒီးကစၢ်ယွၤကန့ၢ်ထဲလဲၣ်. နဟ့ၣ်တၢ်ဆၢကတီၢ်မ့ၢ်န့ၢ် 40 ဒီး နကန့ၢ်သိ 40 ဘျဲၣ်လီၤ. နမ့ၢ်ဟ့ၣ်သိ 50 ဘျဲၣ်ဒီး နကန့ၢ် 50 ဘျဲၣ်လီၤ. နမ့ၢ်ဟ့ၣ် 20 နကန့ၢ် 20 ဘျဲၣ်လီၤ. ဒီးသန့ၤသးလၢပှၤလီၤ. အဃိန့ၣ် ပက့ၤသံကွၢ်လီၤပသး ကဲထီၣ်စ့ၢ်ကီး homework ကဲစ့ၢ်ကီး အိမ်စာ อยู่ด้วยกันบ้านเนอะ က့ၤမၤ အိမ်စာ, ယၤန့ၣ် ယဘိလီၤသိန့ၢ်ဆံးအါလံလဲၣ်. အဃိန့ၣ် သိတအိၣ်ဘၣ်ဒ်တမ့ၢ်ဘၣ်, သိကိးဂၤဒဲးလီၤ. ဘၣ်ဆၣ်ဒီးသိန့ၣ် မ့ၢ်အထီၣ်ဘီဧါ, မ့ၢ်အအိၣ်တဝး, မ့ၢ်အိၣ်ဖူလံဧါ, တဂၤလၢတၢ်ဆိကမိၣ်လီၤ. တဂီၤညါအံၤ တၢ်အုၣ်သးဒ် ကမ့ၢ်ဝဲထဲထဲအံၤလီၤ. ပက့ၤဘိသကိးသိ, သိမ့ၢ်အိၣ်ဒီး ပကလဲၤဆူမဲာ်ညါန့ၣ်လီၤ. အဃိန့ၣ် လီၢ်ခံဘၣ်သးဘါထုကဖၣ် ဒီးပဒီပုၢ်ဒီဝဲၢ်သကိးန့ၣ်လီၤ.